ဂီၤနံၤနၤဟါလၢအဂ့ၤကိးဂၤဒဲး, ဖိသ့ၣ်လံၤသ့ၣ်ပှၤဒိတၢ်ကနၣ်တၢ်လၢပျၢၤလၢအမုာ်သ့ၣ်တဖၣ်, ခဲအံၤ ဖုဖုတၢ်လၢပျၢၤဟဲတုၤဒီးလံနၤ, အဃိန့ၣ် ခဲအံၤ ဖုဖုကတဲစၢၤက့ၤသုတၢ်လၢပျၢၤလီၤ. အဃိန့ၣ် အဝဲ တၢ်လၢပျၢၤအခိၣ်တီဃီန့ၣ် မ့ၢ်ဝဲဒၣ် တၢ်ကူၣ်ဟးဂီၤပှၤဂၤန့ၣ် ဘၣ်က့ၤဒၣ်ပှၤလီၤ. တၢ်ကူၣ်ဟးဂီၤန့ၣ် ဘၣ်က့ၤဒၣ်ပှၤလီၤ. ဖုဖုတဲလီၤဝဲလၢမိၢ်ထံးဝံၤလံ, ဒီးပှၤတနီၤန့ၣ် အဝဲ ကနၣ်လၢမိၢ်ထံးကျိာ်တသ့ဘၣ်အဃိ ပှၤဃ့ဒံးဖုဖုလၢ request လၢကတဲကျိာ်ထံက့ၤလၢကီၤကျိာ်နီၤ. အဃိန့ၣ် ဖုတဲလၢမိၢ်ထံးကျိာ်ဝံၤ ဖုဘၣ်တဲကဒါဒီးလၢပၢ်ထံးကျိာ်, အဝဲန့ၣ်ဖုဖုဖိဒိၣ်ခွါ Wisdom တဲယၤ ဖုဧၢ, နတၢ်န့ၣ် ပှၤကနၣ်တသ့ကိးဂၤဒဲးဘၣ်. အဃိန့ၣ်ဒီး အဝဲမၢယတဲကဒါက့ၤလၢ ကီၤကျိာ်လၢပၢ်ထံးကျိာ်မးနီၤ. အဃိန့ၣ်န့ၣ် ခဲခဲအံၤ ဖုဖု ကအံၣ်အုၣ်ယီၤလီၤကဒီးကွၢ်, ဘၣ်ဃးဒီးတၢ်ကူၣ်ဟးဂီၤပှၤဂၤန့ၣ် ဘၣ်က့ၤဒၣ်ပှၤလီၤန့ၣ်လၢ ပှၤကညီအကျိာ်မးနီၤ ဖုကတဲက့ၤ. အဃိန့ၣ် ခဲအံၤ ဖုဖုကလဲၤဆူတၢ်လၢပျၢၤလီၤ လၢပှၤကဒိကနၣ်တၢ်လၢပျၢၤသ့ၣ်တဖၣ်အဂီၢ် ပှၤတဲဝဲလၢပျၢၤန့ၣ် ပှၤစီၤပၤအိၣ်တဂၤယဲနၤ, ပှၤစီၤပၤတဝ့ၢ်န့ၣ် ပတဲအိၣ်ဝဲဒီးအခူဝ့ၢ်ဒီးပျဲၢ်ဒီးဘီၣ်ဒီးခ့ဒီးပှၤပြူၤကျါယဲလီၤ. ဒီးအိၣ်ဝဲဖဲဖဲန့ၣ်န့ၣ် ပတဲဒ်သိးလၢအဝ့ၢ်န့ၣ် အဝ့ၢ်န့ၣ် အိၣ်ဝဲဒၣ်ဒီးသီခါဖၠၣ်တဖျၢၣ်ယဲ ဒီးပကတဲဖဲတယံၤတဘူးဒီးစီၤပၤအိၣ်တၢ်အလီၢ်န့ၣ်မး, အိၣ်ဝဲဒၣ်ဒီးသီခါဖၠၣ်တဖျၢၣ်, ဒီးလၢသီခါဖၠၣ်န့ၣ် ပမ့ၢ်ဘၣ်တဲဖဲဖဲန့ၣ်ဒီး အဝဲ ပှၤလဲၤမၤဘူၣ်ဆိ, ပှၤလဲၤမၤဘူၣ်သီခါသ့ၣ်တဖၣ်ဒုး ပတဲကယဲၢ်မ့ၢ်ထံဖိကီၢ်ဖိဒူဖိသဝီဖိ လၢအိၣ်ဆိးဖဲန့ၣ်သ့ၣ်တဖၣ်ဒီး ပကတဲလဲၤမၤဘူၣ်ဝဲသီခါယဲ စးလၢပှၤဒိၣ်ပှၤဖှီၣ်ပှၤယာ်ပှၤကဲဒိၣ်ထူးတီၤ, ပှၤအိၣ်ဝဲကလုာ်ကလုာ်မ့ၢ်ဧါ. အဃိန့ၣ် ဖဲန့ၣ်တဘျီန့ၣ် ပကတဲလၢပှၤလဲၤမၤဘူၣ်တၢ်လီၤ လၢဖၠၣ် ဒီးပှၤဂုၤပှၤဂၤသ့ၣ်တဖၣ်ဒုးတနီၤဒီး ပကတဲလၢတၢ်လၢအအိၣ်ကၠိဒီးလဲၤမၤဘူၣ်ဝဲဒီးဂ့ၤဝဲတၢ်အီၣ်တၢ်အီဝံၤဝဲက့ၤ, ဒီးပကတဲပှၤလၢအဖှီၣ်တကၠိဒီးလဲၤမၤဘူၣ်ဝဲနာ်က့ တၢ်အီၣ်တၢ်အီလၢတနီၤလၢမိၢ်ဂ့ၤတိၢ် တၢ်အီၣ်လၢပကတဲ တၢ်ဒိးတၢ်လၣ် တၢ်သူတၢ်သၣ်လၢတနီၤမၤန့ၢ်သ့ဝဲကၠီဒုဒီး လဲၤကၠီလဲၤဆှၢမၤဘူၣ်ဝဲ ဖုသီခါယဲ လဲၤမၤဘူၣ်ဖုသီခါ ပကတဲလၢ ဖဲန့ၣ်ဒီး ပကတဲစီၤပၤခူဝ့ၢ်နာ်က့အိၣ်ဒီးပှၤလၢတအိၣ်ဒီးယဖိၣ်ဃဲဆဲခိၣ်အိၣ်ယံၤဒီး ဖဲတယံၤတဘူးဒီး စီၤပၤအဝ့ၢ်ဖဲအဘူးဒီးသီခါဖၠၣ်ဖဲန့ၣ်န့ၣ် အိၣ်ဝဲဒီးဖိၣ်ဃဲတဂၤယဲ ပှၤတဲဝဲဒၣ် ဒီးပကတဲဖိၣ်ဃဲတဂၤနာ်က့သ့ၣ်ဂ့ၤန့ၣ် တၢ်တအိၣ်ဒီးယၤဘၣ် ဘၣ်ဆၣ်နာ်က့ အဝဲအဲၣ်ဒိးမၤဘူၣ်ဘၣ်သးသီခါယဲ ဝဲအဲၣ်ဒိးမၤဘူၣ်သီခါ မၤဘူၣ်ဝဲတန့ၢ် မၤဘူၣ်ဝဲတန့ၢ်ဘၣ်ဒီး အဝဲဃီဒုး ပကတဲသူၣ်အိၣ်သးအိၣ်ဝဲယဲ လၢကဘၣ်သးမၤဘူၣ်တၢ် ဒီးထံၣ်ဝဲလၢပှၤစီၤပၤသ့ၣ်လဲၤမၤဘူၣ်မၤတီၢ်တၢ်ဒီး တမုၢ်တကိးသ့ၣ်ပှၤလဲၤမၤဘူၣ်တၢ်ဝဲဒုး တၢ်ကလဲၤမၤဘူၣ်တၢ်တအိၣ်နီတမံၤ တနံၤတခီန့ၣ် အဝဲလဲၤဟးလၢပှၢ်ပူၤ ဝဲဟးလၢကွဲလၢပှၢ်ပူၤ ဝဲဟဲက့ၤဘျီ ဝဲဟဲက့ၤ ဝဲထံၣ်ဝဲဒၣ်လၢမနၤသၣ်တဖျၢၣ် ထံၣ်ဝဲမနၤသၣ်တဖျၢၣ်ဘျီဒုး ပှၤမနၤသၣ်တဖျၢၣ်တၢ်အဂ့ၤယဲဒီး အဂ့ၤယဲဘျီဒုး အ့ မနၤသၣ်တဖျၢၣ်အံၤဒုး ဘၣ်ပိာ်ယဲဒၣ်ယတၢ်အိၣ်မူတစိၤအံၤ ယအဲၣ်ဒိးမၤဘူၣ်တၢ်က့ၤ ယမၤဘူၣ်တန့ၢ်ဘၣ်အဃိန့ၣ် မနၤသၣ်တဖျၢၣ်ဒုး ယကလဲၤမၤဘူၣ်ဖုသီခါဒ်ယဲတဲဝဲ ဆိကမိၣ်ဝဲဒၣ်လၢသးပူၤဘျီဒီး အဝဲဟဲက့ၤကၠီၤဝဲဒီးမနၤသၣ်တဖျၢၣ်န့ၣ် အဝဲဟဲက့ၤကၠီၤဒီးမနၤသၣ်တဖျၢၣ်န့ၣ်ဘျီဒုး ပကတဲလၢ သ့ၣ်ဃၢၤကွံာ်ဝဲမၤဝဲကကနနက့လီၤ တၢ်ပကတဲလၢတအိၣ်တယၢၤဘၣ်နာ်က့ မၤလၢတၢ်သူၣ်အိၣ်သးအိၣ်ယဲလီၤမး သ့ၣ်ဃၢၤဝဲကၠီကၠီတဘျီဒုး က့ၤတုၤလၢဟံၣ်အီၣ်မ့ၤအီထံဝံၤ ပကတဲဒ်သိးလၢခါဘၣ်လၢ ကလဲၤမၤဘူၣ်သီခါဘျီဒီး ဝဲလဲၤဝဲန့ၣ် ဝဲလဲၤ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  တုၤဝဲလၢသီခါဖၠၣ် တုၤလၢသီခါဖၠၣ်လီၤဒီး ပတဲလဲၤကလီၤထီၣ်ဝဲဘူၣ်လီၤဘါလီၤဝဲဝံၤလံ တဘျီဒီးလဲၤကးဝဲ ဘၣ်နာ်သးတဖျၢၣ်န့ၣ်လၢ ဖုသီခါအိၣ်န့ၣ်, ကးဝဲလၢဖုသီခါအိၣ်ဝံၤလံတဘျီန့ၣ် အဝဲ လၢခံဘျီဒီး ပကတဲလၢစီၤပၤနာ်က့လဲၤမၤဘူၣ်တၢ်ယဲၢ်, စီၤပၤဃီဒီးလဲၤပာ်လီၤဝဲတၢ်အီၣ်ဝံၣ်အီၣ်ဆၢကိၣ်ဆဲးညါယဲၢ်, ကသူလၢနၢမူနၢဆှီသ့ၣ်တဖၣ်လၢမ့ၢ်ဧါ ကွၢ်လီၤဒီးလီၤအီၣ်လီၤအီဝဲယဲၢ် အလဲၤမၤဘူၣ်တၢ်ဝံၤလံ တဘျီဒီး ပကတဲလၢဖဲန့ၣ် အဝဲ စီၤပၤလဲၤမၤဘူၣ်တၢ်ဝံၤလံတဘျီဒီး ပတဲတုၤလၢမုၢ်ထူၣ်ဘျီ ဖုသီခါအီၣ်ဝဲဆိန့ၣ်, ဖုသီခါအီၣ်ဆိလံ အီၣ်ဆိတဘျီဒီး ပကတဲဒီးထုကဖၣ်သးကမဲာ်ဆိၣ်ဂ့ၤဆိၣ်ဝါဝဲအဖိလံ ပှၤလၢလဲၤမၤဘူၣ်မၤတီၢ်တၢ်သ့ၣ်တဖၣ်ဒီးအီၣ်ဝဲဆိန့ၣ် အီၣ်ဆိဝံၤဒီး ပကတဲယါသိး တချုးအီထံဒံးဘၣ်မး, အ့ဒီး ဆိကမိၣ်ဝဲတၢ်အီၣ်ဝံၤလံဒီးဝဲ အိၣ်ထီၣ်တဘျီဒုး အ့ဒီးကွၢ်လီၤ အိၣ်တီၢ်လၢမၤနၤသၣ်တဖျၢၣ်ဒံးဧါ အဝဲဖိၣ်ဃဲလၢဖိၣ်ဃဲလဲၤမၤဘူၣ်တၢ်ခါန့ၣ် ဖိၣ်ဃဲတဲယၤအံၤမး, တၢ်အံၤဝဲလဲၤမၤဘူၣ်ဖုသီခါန့ၣ် တဲဝဲဒၣ် ဖိၣ်ဃဲလၢဖိၣ်ဃဲအဂီၢ် စီၤပၤလၢစီၤပၤအဂီၢ်, တဲဝဲယၤန့ၣ်မး, ဒီးဖိၣ်ဃဲလၢဖိၣ်ဃဲအဂီၢ် စီၤပၤလၢစီၤပၤအဂီၢ်ဘျီဒီး ပတဲကးဝဲဖုသီခါန့ၣ်, နာ်က့ပကတဲ ပမ့ၢ်တဲလၢမုၢ်ဆ့ၣ်မုၢ်ဂီၤဒီး ထိၣ်ဒိၣ်ဒံၣ်ဒိၣ်ထိၣ်ဆံးဒံၣ်ဆံးဝဲယၤနီၤ, အဝဲန့ၣ်ဒီး ပကတဲစီၤပၤဒီး တၢ်အိၣ်တၢ်ယၢၤဒီး လဲၤစိာ်ဝဲတၢ်အီၣ်လၢဝံၣ်ကသူလၢဝံၣ်ဆၢဒီး ပှၤကဒုးနၢမူနၢဆှီ, ဖိၣ်ဃဲဃီဒီးလၢတအိၣ်တယၢၤဘၣ်ဒီး ထံၣ်ဝဲမၤနၤသၣ်လၢလီၤအဲၣ်လီၤကွံတဖျၢၣ်ဒီး လၢဂ့ၤဂ့ၤဝါဝါဒီး ဟဲက့ၤမၤဘူၣ်ဝဲဒၣ် ဖုသီခါက့ ဒီးဖဲန့ၣ်တဘျီ ပကတဲလၢ ပတဲမုၢ်ကီၢ်ဖုသီခါအီၣ်ဆိဝံၤလံတဘျီ, ဝဲကွၢ်ဟ့ၣ်အိၣ်ဒီးမၤနၤသၣ်တဖျၢၣ်ဒံးဒီး အပှၤဟဲမၤဘူၣ်ဒုးကဘၣ်အီၣ်ဝဲယံၤဒီး ပကတဲဒုးအီၣ်ဝဲအီၣ်ခီဒုးဝဲအီၣ်ဝဲနဲသီခါတၢ်အီၣ်လၢဝံၣ်ဆၢဒီးကိၣ်ဒီး တၢ်အီၣ်ဝံၣ်အီၣ်ဆၢတဖၣ်ဝံၤဘျီ ဝဲကွၢ်ဟ့ၣ်အအိၣ်တီၢ်သီခါသၣ်တဖျၢၣ်ဒီး တီၢ်သီခါသၣ်တဖျၢၣ်တကျိၤဖဲလဲၣ်ဘၣ်အီၣ်, တၢ်ပှၤမၤဘူၣ်ဒုးပကတဲ ဖဲန့ၣ်ဘျီဝဲအ့ၣ်န့ၢ်ဝဲမၤနၤသၣ်တက့ၢ်လီၤ ဝဲအီၣ်ဝဲပြိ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 ဝံၤလံ ဘျီဒီး ဝဲလဲၤအီၣ်လီၤဝဲထံတၢ် ပှၤအီၣ်မ့ၤအီထံဝံၤဘျီ ပှၤအီထံဒံးဧါ, ပှၤဝဲအီလီၤထံဒံးပှၤ အတၢ်ဆၢပယီၤမးယဲလီၤ, အီထံဝံၣ်တၢ်ညါဒီး အီထံဝံၣ်ဘျီဒုး အဝဲဖုသီခါမၤဒၣ်ဒီးထါတဖျၢၣ်က့ မၤနၤသၣ်က့ၤအီၣ်တဝံၣ်ဘၣ်, အီလီၤထံနီၣ်ထီၣ်ဘၣ်နၤ, တဲဝဲဒၣ်, တဲဝဲ, သးအီၣ်စီၤပၤ တၢ်အီၣ်တၢ်အီဒီး သးအီၣ်မးသးသးပ့ၤနီၣ်လီၤ, ပှၤသးလဲၤအီၣ်ဘၣ်လၢ ဖိၣ်ဃဲအမၤနၤသၣ်တဖျၢၣ်အံၤန့ၣ် သးနီၣ်ဘၣ်ထီဘိ သးသးပ့ၤနီၣ်တမ့ၢ်ဘၣ်, မ့ၢ်အီလီၤထံန့ၣ် နီၣ်ဘၣ်ထီဘိလီၤမး အဃိန့ၣ် ဝဲဖုသီခါအီၤမၤဝဲဒၣ်အထါဖိန့ၣ် မၤနၤသၣ်က့ၤအီၣ်တဝံၣ်ဘၣ်, အီလီၤထံနီၣ်ထီၣ်ဘၣ်နၤ တဲဝဲ, အိၣ်ဒီး စီၤပၤဃီတၢ်သးက့ၣ်နုာ်လီၤလၢအပူၤအံၤ ဖုသီခါအံၤဟဲမၤဘူၣ်နၤ တၢ်အီၣ်ဝံၣ်အီၣ်ဆၢ တၢ်နၢမူနၢဆှီ ဂ့ၤဂ့ၤဝါဝါ နတနီၣ်ဘၣ်ယၤ, ဖိၣ်ဃဲဟဲမၤဘူၣ်နၤမၤနၤသၣ်တဖျၢၣ်လီၤ နသးပ့ၤနီၣ်တန့ၢ်, ဝဲမ့ၢ်အီလီၤထံဒၣ်ဝဲ အကိာ်ပူၤဆၢတီၢ်မး မ့ၢ်အီထံန့ၣ် အဝဲနီၣ်ဘၣ်, အဝဲနီၣ်ဘၣ်ဝဲ ဖိၣ်ဃဲမးမးလီၤ, တဲဝဲယၤန့ၣ်ဒီး စီၤပၤနၢ်ဟူယၤန့ၣ်ဘျီ စီၤပၤန့ၣ်တၢ်သးက့ၣ်နုာ်လီၤလၢအပူၤလံ, ဘၣ်ဒီးစီၤပၤန့ၣ် သးက့ၣ်ယံာ်ဒံးဧါ, အဃိန့ၣ်သးတမုာ်ဘၣ်, ဆိကမိၣ်ဝဲလၢသးဒုး ဖိၣ်ဃဲယကဘၣ်ကူၣ်သံဝဲလီၤ ကကူၣ်သံဖိၣ်ဃဲလီၤ ကကူၣ်သံဖိၣ်ဃဲတဘျီဒီး ပကတဲလၢဖိၣ်ဃဲဃီဒီး ကျၢၤနီတမံၤဧါ, တသ့ၣ်ညါနီတမံၤ တၢ်ဝဲလၢတၢ်သူၣ်အိၣ်သးအိၣ်လဲၤမၤဘူၣ်ဝဲလၢ သူၣ်လၢသးဘှါယဲလီၤဒီး လၢတၢ်သူၣ်အိၣ်သးအိၣ်ပူၤယဲလီၤဒီး နာ်က့ဖဲန့ၣ်တဘျီဒုး အဝဲက့ၤလၢဟံၣ်ဘျီဒုး အဝဲကူၣ်ထီၣ်တၢ်အၢလၢဖိၣ်ဃဲဖးခိၣ်လံ လၢဖိၣ်ဃဲ, ဖိၣ်ဃဲ သီခါအီၣ် အလဲၤမၤဘူၣ်တၢ်ဃီဒုး ဖုသီခါတၢ်သးပ့ၤနီၣ်ဘၣ်မး အဲၣ်ဒိးတဲဝဲ, သးဝဲသးမၤဘူၣ်နာ်က့တၢ်ဒိၣ်ဒိၣ်ထီထီ အါအါဂီၢ်ဂီၢ်နာ်က့ စီၤပၤတနီၣ်ဘၣ်သးဒီး ဖိၣ်ဃဲမၤနၤတၢ်တဖျၢၣ်န့ၣ် ဝဲသးပ့ၤနီၣ်တဒ့ၣ်အဃိန့ၣ် စီၤပၤန့ၣ်သးတမုာ်ဘၣ်မး ကကူၣ်သံဘၣ်ဒၣ်ဝဲဖိၣ်ဃဲ ကကူၣ်သံဘျီဝဲက့ၤလၢဟံၣ်ဘျီဒီး ပကတဲဝဲမၤန့ၢ်ဝဲဒီး ကသံၣ်ဘုၣ်နီၤ, ဝဲမၤန့ၢ်ဝဲတၢ်အီၣ်တၢ်အီလၢ ကသူလၢဝံၣ်ဝံၣ်ဆၢဆၢယ့ၤ လၢမၤဝဲကသူလၢဝံၣ်ဝံၣ်ဆၢဆၢဘျီဒီး ဖၢလီၤဝဲဒီးကသံၣ်ဘုၣ်ဒီး တတဲပှၤညီနီတဂၤ တၢ်ဝဲကူၣ်တၢ်အၢလၢအပူၤဒီးမ့ၢ်ဧါ ဝဲတတဲဘၣ် ဝဲဖၢလီၤဝဲဒၣ်ဒီးကသံၣ်ဘုၣ်ဃဲတဘျီဒီး မ့ၢ်ဝဲအပျဲၢ်အဘီၣ်ဖိလံၤလဲၤဆှၢန့ၣ် တဲဝဲဒၣ်ကသူတခါအံၤ လဲၤဟ့ၣ်ထီၣ်ဖိၣ်ဃဲန့ၣ် တဲဝဲဒၣ်လဲၤဆှၢန့ၢ်ဖိၣ်ဃဲထံ ဒီးတၢ်စီၤပၤကလုၢ်ဒုးမၢဝဲပှၤလဲၤဝဲယၤမ့ၢ်ဧါ, ဘျီန့ၣ် ပှၤလဲၤဆှၢဝဲ ကသူန့ၣ်လၢဖိၣ်ဃဲအိၣ်န့ၣ်, ပှၤဖိၣ်ဃဲထံၣ်ကသူဒီးသူၣ်ခုသးခုက့ၤတၢ်နၢမူနၢဆၢဒီးမ့ၢ်ဧါ ကသူဂ့ၤဂ့ၤဝါဝါဒီး ကွၢ်လၢအဝဲထံၣ်ကသူဘျီဃီန့ၣ် ဖိၣ်ဃဲန့ၣ်သးအိၣ်ထီၣ်လၢဘၣ်သးမၤဘူၣ်သီခါ ပှၤ ယဟဲကုာ်ထီၣ်ပှၤ ယဟဲကုာ်ထီၣ်ဒူလၢၢ်ခိၣ်တဃၣ်ညါအံၤ ယတၢ်အိၣ်မူအံၤမး, ယဘၣ်သးမၤဘူၣ်တၢ်လၢဂ့ၤဂ့ၤဝါဝါဒ်အံၤယ့ၤ, အီၣ်ဝဲသးတတိၤဘၣ်, အီၣ်ဝဲသးတတိၤဘၣ်ဘျီဒီး အဝဲသးအိၣ်ဝဲဒၣ်လၢ သးလဲၤမၤဘူၣ်လၢညါန့ၣ် သးလဲၤမၤဘူၣ်ဘၣ်မၤနၤသးတဖျၢၣ်လီၤ. ဒီးသးတၢ်အိၣ်မူအံၤဖှီၣ်ယာ်ဒိၣ်မး သးကမၤဘူၣ်တၢ်လၢအဒိၣ်အထီသးမၤဘူၣ်တန့ၢ်ဘၣ်. အဃိန့ၣ် ခဲခဲအံၤဒုး သးအဲၣ်ဒိးမၤဘူၣ်ဘၣ်သးဖုသီခါယ့ၤ, အဃိန့ၣ် ဘၣ်ပိာ်ပှၤဟဲဟ့ၣ်ယၤကသူတခါအံၤဒုး ယကလဲၤမၤဘူၣ်သီခါထံ ဝဲဆိကမိၣ်ဝဲ, ဖိၣ်ဃဲအီၣ်သးတတိၤဒီး နာ်က့ဘၣ်သးအီၣ်ထးခိၣ်ထံလီၤက့ၤ အီၣ်သးတတိၤဘၣ်. ဘၣ်နၤလဲၣ် ယဟဲကုာ်ထီၣ်ဒူလၢၢ်ခိၣ် ယကဲထီၣ်ပှၤကညီတဃၣ်ညါအံၤ, ယတမၤဘူၣ်ဘၣ်တၢ်အီၣ်ဝံၣ်အီၣ်ဆၢတၢ်အီၣ်ဂ့ၤဝါဒ်အံၤနီတဘျီဘၣ်အဃိန့ၣ် သးကမၤဘူၣ်သီခါ ဖဲန့ၣ်တဘျီအဝဲ ကၠီၤထီၣ်ဝဲဒီးအကသူန့ၣ် ဝဲလဲၤဖၠါန့ၣ် လဲၤတုၤလၢဖၠါလံတဘျီဒီး ဘၣ်ဒီးလဲၤတုၤဆိယ့ၣ်တၢ် မုၢ်တချုးထူၣ်ဒံး ဘၣ်ဖဲမုၢ်ဟဲထီၣ်ဘၣ်ဒါဒ်လီၤဒီး လဲၤတုၤဘျီဒီး လဲၤကးဝဲ အကသူလၢစီၤပၤဆှၢန့ၢ်အီၤတခါန့ၣ် ဝဲလဲၤကၠီၤဘျီဒီး လဲၤဟ့ၣ်လီၤဝဲ လဲၤကးဝဲလၢဖုသီခါဘျီဒီး ဖုသီခါပာ်ဃာ်ဝဲယဲန့ၣ် ပာ်ဃာ်ဝဲဒီး ပကတဲ တၢ်မုၢ်မ့ၢ်ထူၣ်မးဝဲသ့ၣ်န့ၣ် အီၣ်ဆိမိၣ်တၢ်လၢဖုသီခါသ့ၣ် အဝဲသ့ၣ်အီၣ်ဆိလၢမုၢ်ထူၣ်မးဒီး အဝဲသ့ၣ်ပအၢဆိဒီး တၢ်မုၢ်တထူၣ်ဒံးဒီး ဒီးအဝဲပာ်ဃာ်ဝဲလၢအလီၢ်န့ၣ် ပာ်ဃာ်ဝဲဃဲ ပာ်ဃာ်ဝဲဃဲဖဲန့ၣ်ဝံၤလံတဘျီဒီး ပကတဲတချုးအီၣ်ဒံးဘၣ်ခါန့ၣ် စီၤပၤအဖိခွါတဂၤန့ၣ် ဘၣ်ဒီးကအိၣ်နံၣ် 10 10 ဘျဲၣ်ယါန့ၣ်ဧါ ဝဲလဲၤလိာ်ကွဲလၢဖၠါယ့ၤ တၢ်လၢဖၠါဃီဒီး ပကတဲအိၣ်ဒီး တကူးတကးမနုၤပှၤလဲၤဟးဒီဒူၣ်ဒီးမ့ၢ်ဧါ တၢ်လၢဖၠါဃီဒီး ပကတဲ ပှၤဝဲကဒုလီၤမး ပကတဲပှၤလဲၤဟးတကူးတကးသ့ၣ်လဲၤပှၤလဲၤဒီးဖိဒီးလံၤ စီၤပၤဖိခွါဃီဒီးလဲၤဖဲန့ၣ် ဂဲၤလိာ်ကွဲဟးစံၣ်ထီၣ်စံၣ်လီၤလဲၤက့ၤဖဲန့ၣ် ပကတဲဟးလိာ်ကွဲဝဲန့ၣ် ဝဲဟးလိာ်ကွဲ ဟးလိာ်ကွဲဖဲန့ၣ် ပကတဲစံၣ်လိာ်ကွဲဖိသၣ်ဒီးလီၤဘဲဝဲက့ၤ မုၢ်တထူၣ်ဒီး ပတဲကဘၣ်ဖဲ 11 နၣ်ရံၣ်မနုၤဖဲန့ၣ်သနီၤ ဘျီ စံၣ်လိာ်ကွဲဝဲက့ၤဝဲလဲၤထံၣ်ဝဲလၢ ဖုသီခါ ပှၤဟဲဟ့ၣ်အီၤဆိတခါန့ၣ်ဒီး ဝဲလဲၤထံၣ်ဘျီဒုး တၢ်ဖိသၣ်ဒုး လီၤဘဲဒုး ဘၣ်သးအီၣ်က့ၤန့ၣ်ဧါ ဒီးပကတဲဖုသီခါဃီဒုး သူၣ်ဂ့ၤသးဝါက့ၤလီၤဒီး တၢ်ဒီးလၢစီၤပၤဖိခွါက့ၤဒီး ပမ့ၢ်ဝဲတဲလဲၤဖဲန့ၣ် တကူးတကးသီခါ တကူးတကးဘၣ်န့ၣ်သ့ၣ်ဂ့ၤဘၣ်ဒီး တဲတဘူးယဘၣ်တၢ်စီၤပၤဖိခွါယါ ပှၤယူးယီၣ်ပာ်ကဲအီၤယ့ဒီး တၢ်ဝဲကဲလၢစီၤပၤဖိခွါဒီဂၤညါက့ၤဒီး ဒီးပကတဲလဲၤအိးထီၣ်ဝဲ ဖုသီခါအဆိန့ၣ် ဘျီအီဝဲန့ၣ် အီဘျီဒီးပှၤတတဲဃုာ်တဲဂီၢ်နီတမံၤက့ၤဘၣ် တၢ်စီၤပၤဖိခွါဒီး ဘျီဝဲအီအီအီပျၢ်ဖိ တုၤလၢကသံၣ်ဘုၣ်စုထီၣ်ဘျီ မလဲၣ်တဲန့ၣ်န့ၣ် ဒ့ဝဲ အဝဲဒ့ဒီး တၢ်ခဲန့ၣ် နက့ၤမၤလၢဝဲတခါန့ၣ်ဘျီ ဖဲလဲၣ် လၢခဲန့ၣ် ဝဲတကုာ်န့ၣ်မး အမ့ၢ်ဖဲန့ၣ် ဝဲအီဝဲ ဘျီဒီးအဝဲသံဝဲန့ၣ် သံလံတဘျီဒီး ဘၣ်လဲၣ် လၢကသံၣ်ဘုၣ်ဂၤန့ၣ် အမ့ၢ်ကသံၣ်ဘုၣ်ခါန့ၣ်မ့ၢ် ဝဲ ဖိၣ်ဃဲလဲၤဟ့ၣ်လီၤ လဲၤမၤဘူၣ်သီခါန့ၣ် အဝဲသီခါတချုးအီၣ်ဒံးဘၣ်န့ၣ်မး အဝဲစီၤပၤဖိခွါအီၣ်ဆိလၢညါ, ဖဲန့ၣ် စီၤပၤဖိခွါအီၣ်ဘျီ စီၤပၤဖိခွါသံဝဲန့ၣ်, စီၤပၤဖိခွါသံဘျီ, ပှၤစီၤပၤသ့ၣ်ညါလၢအဖိခွါသံတဘျီဃီဖဲန့ၣ် ပှၤတဲဝဲဒၣ်ကဘၣ်မၤသံဝဲလီၤ ဖုသီခါအံၤ, ဘၣ်နၤလဲၣ် တဲဝဲတၢ်မၤသံသးဖိခွါ, ပှၤတဲအီၤတမ့ၢ်ဘၣ် ဖုသီခါတမၤသံဘၣ် နဖိခွါန့ၣ်ဒုး, ဖုသီခါန့ၣ်တမၤသံတၢ်, အဃိန့ၣ် အဝဲမၤလၢတၢ်ဘူၣ်တၢ်ဘါ အဝဲဃုတၢ်ဂ့ၤတၢ်ဝါလီၤ တမၤသံတၢ်ဘၣ် ပှၤတဲအီၤ, ဒီး လၢန့ၣ်ခီဒုး စီၤပၤကီးဟ့ၣ်လီၤတၢ်ကလုၢ်ဘၣ်မၤသံဒီး, ဘျီ ဖဲန့ၣ်ဒုး ဖုသီခါနာ်က့ အတကူးတကးအိၣ်က့ဒီးမ့ၢ်ဧါ, တဲတမ့ၢ်ဘၣ် တဲဝဲနကမၤသံသီခါယါအံၤတဘၣ်ဘၣ်, နာ်က့ပဒိၣ်ပပှၢ်အိၣ်ဒံးဒီးဆံညါတၢဆံညါကွီၢ် ပှၤကဘၣ်ဃိထံ ဃုသ့ၣ်ညါသၢ နကမၤသံ ကြီတမီၢ်ဒၣ်ယါအံၤတသ့ဘၣ်, အဃိန့ၣ် အဝဲအံၤ ပကဘၣ်ဃုသ့ၣ်ညါတၢ်ဂ့ၢ်ကဲထီၣ်သးကလဲၣ်ကလီၤဒီး ပကဘၣ်ဃုသ့ၣ်ညါဒံးသၢ, ခါအံၤနကလဲၤမၤသံသီခါယါအံၤတသ့ဘၣ်. ဒီးဖဲန့ၣ်တဘျီဒုး ပကတဲလၢ ပျၢ်လီၤဝဲထီၣ်လါယ့ဒီး ပကတဲပှၤလူၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ပကတဲတၢ်စီၤပၤအိၣ်ဒီးခူဒီးဝ့ၢ်ဒီးပဒိၣ်ပပှၢ်လီၤ ပှၤလူၤဃုသ့ၣ်ညါက့ၤဝဲတၢ်ဂ့ၢ်န့ၣ်, ဖဲန့ၣ် ပှၤလူၤသမံသမိးကွၢ်က့ၤတဘျီဒုးကဲမ့ၢ်ညါန့ၣ် စီၤပၤဖိခွါအီၣ်တၢ်အံၤန့ၣ် အီၣ်တၢ်ဖဲလဲၣ်ခွးဖဲလဲၣ်မနုၤလီၤ ပှၤကွၢ်နီၣ်ကွၢ်ဃါဝဲန့ၣ် ပှၤကွၢ်နီၣ်ကွၢ်ဃါခွးဝဲန့ၣ်ဒီး အဝဲကဒုး ဖုသီခါတဲဒီး ဖုသီခါဝဲ ပှၤအီၣ်နဆိတခါအံၤန့ၣ် မ့ၢ်အဟဲဖဲလဲၣ်မး တဂၤဟဲကၠီၤလဲၣ်, ဒီးဖုသီခါတဲဒီး ကသူတခါအံၤအိၣ်ဒၣ် ဖိၣ်ဃဲဟဲမၤဘူၣ်သးမး ဟဲဟ့ၣ်သးလီၤတဲဝဲ, ဖဲန့ၣ်တဘျီပှၤလဲၤဝဲလၢဖိၣ်ဃဲအိၣ်က့ၤ ပှၤလဲၤလၢဖိၣ်ဃဲအိၣ်ဘျီဒီး ပှၤတဲဖိၣ်ဃဲတမ့ၢ်ဘၣ် ခါအံၤန့ၣ် နဟဲမၤဘူၣ် ဖုသီခါနဆိတခါအံၤဒုးတဘၣ်ဘၣ် အဃိန့ၣ် ခါစီၤပၤဖိခွါအီၣ်ဘၣ် စီၤပၤဖိခွါအီၣ်ဘၣ်အဃိန့ၣ် ခါစီၤပၤဖိခွါသံ, စီၤပၤဖိခွါသံန့ၣ် ခါပှၤတဲ ပှၤပာ်ဒ့ၣ်ပာ်ကမၣ်လၢဖုသီခါန့ၣ် ပှၤတဲလၢအမၤသံစီၤပၤဖိခွါအဃိန့ၣ် ခါပှၤကမၤသံဖုသီခါအဃိန့ၣ် နမၤဒီးတၢ်တမံၤမံၤဧါ. အဖိၣ်ဃဲတဲသးမၤနီတမံၤဝဲလဲၣ် ကသူတခါအံၤဝဲ စီၤပၤဆှၢန့ၢ်ယၤလီၤဒီး စီၤပၤဆှၢန့ၢ် စီၤပၤဆှၢန့ၢ်ယၤအဃိန့ၣ် ယအီၣ်ယသးတတိၤဘၣ်, ယကဲထီၣ်ပှၤဒူလၢာ်ခိၣ်သးဟဲကုာ်ထီၣ်တၢ်တဃၣ်ညါအံၤန့ၣ် သးတမၤဘူၣ်ဘၣ်တၢ်လၢအဂ့ၤအဝါဒ်နီတဘျီဘၣ်အဃိန့ၣ် သးသးအိၣ်လၢ သးကလဲၤမၤဘူၣ်လၢဖုသီခါက့ၤမး အဃိန့ၣ်ဒီးသးလဲၤမၤဘူၣ်ဘၣ်ဖုသီခါမး တဲဝဲ. ဖဲန့ၣ်တဘျီပတဲလၢပှၤလၢလူၤဃုသ့ၣ်ညါဒၣ်ထီၣ်လၢယ့ဘၣ်န့ၣ် ကွၢ်ကဒါက့ၤဘျီဒုး တၢ်ကသူခီဟဲလၢစီၤပၤအအိၣ်လီၤဒီး ဟဲလၢစီၤပၤအအိၣ်လီၤတဘျီဒီး ဖဲန့ၣ်တဘျီဒုး ပကတဲလၢ စီၤပၤန့ၣ်ဒုး အတၢ်ကမၣ်ဒီးအကစၢ်လီၤယၤ ခီဖျိလၢအဝဲဖၢလီၤဘၣ်ကသံၣ်ဘုၣ်န့ၣ် ဖိၣ်ဃဲ စီၤပၤကူၣ်မး ဟါ စီၤပၤ နကနၣ်တသ့ဧါ. စီၤပၤကူၣ်တၢ်အၢလၢဖိၣ်ဃဲအဖီခိၣ်န့ၣ် အဝဲက့ၤဘၣ်ကဒါလၢအဖိခွါမး ဒီးတၢ်တဲအခီၣ်ထံးခီန့ၣ် တၢ်ကူၣ်ဟးဂီၤပှၤဂၤန့ၣ် ဘၣ်က့ၤဒၣ်ပှၤလီၤမး. အဃိန့ၣ်ဒီး ပမ့ၢ်ဘၣ်တဲအဝဲန့ၣ် ခီဖျိလၢအဝဲကူၣ်တၢ်အၢ ဘၣ်ဆၣ်နာ်က့က့ၤဘၣ်ကဒါက့ၤလၢအဖိခွါ မ့ၢ်အဃိန့ၣ်ဒီး ပမ့ၢ်ဘၣ်တဲဒီး ခီဖျိလၢတၢ်အဝဲန့ၣ် တၢ်တဲဖိန့ၣ် မ့ၢ်ဘၣ်တဲကတၢၢ်ဝဲဖဲန့ၣ်ယံာ်မး. အဃိန့ၣ် တၢ်ကတိၤအဒိဖိဝဲခီန့ၣ် တၢ်ကူၣ်ဟးဂီၤပှၤဂၤန့ၣ် ဘၣ်က့ၤဒၣ်ပှၤလီၤမး. အဃိန့ၣ် ပဆၢဂ့ၤဆၢဝါက့ၤ ပှၤဒိကနၣ်တၢ်လၢပျၢၤဖိသ့ၣ်တဖၣ် လၢသုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ နံၣ်သီလါသီ ခဲကၠီၤန့ၢ်သုလၢတၢ်သူၣ်ခုသးခု ကယဲၢ်သုတၢ်တီတၢ်မုၢ်လၢ်တၢ်ကွၢ်စိခဲလၢာ်ကလၢထီၣ်ပှဲၤထီၣ် မ့ၢ်ဖုတၢ်ဆၢဂ့ၤဆၢဝါလီၤ. အဃိန့ၣ် ပှၤလၢတ subscribe ဘၣ်ဒံးဖုဖုသ့ၣ်တဖၣ် က subscribe စၢၤဖုဖု, ပှၤလၢ subscribe မ့ၢ်ဂ့ၤ တ subscribe ဘၣ်မ့ၢ်ဂ့ၤ ဖုဖုဆၢဂ့ၤဆၢဝါသကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါ, bye bye.